မံဆီၣ်က့ၤ မုၢ်နံၤလၢနလဲၤ ခီဖျိနအဲၣ်အီၤခဲလၢာ်, နကထံၣ်အီၤ အတၢ်ဘျုးတၢ်ဖှိၣ်. ပကဖးဒိကနၣ်လံာ်စီဆှံတတီၤ ဒ်ပပၢ်သရၣ်ဒိၣ်လၢကဟ့ၣ်ပှၤ ယွၤအတၢ်ကစီၣ်ဃုထၢတ့ၢ်ဝဲအသိး, တတီၤ ဖျါဝဲဒၣ်ဖဲထါစံးထီၣ်ပတြၢၤ 46 အဆၢဖိ 1 ဒီးအဆၢဖိ 10 န့ၣ်လီၤ. ထါစံးထီၣ်ပတြၢၤအယုၢ် 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဆၢဖိ 10, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. အိၣ်ဃိကလာ် ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ခဲအံၤ ပှၤလၢကဟ့ၣ်ပှၤယွၤတၢ်ကစီၣ်လၢလၢပှဲၤပှဲၤ လၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်ပပၢ်သးဒိၣ်ဒီထၢၣ်လ့ကဲယၤန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်ပဟ့ၣ်လီၤစုပူၤလၢလၢဆ့ဆ့န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မး လၢဒိးန့ၢ်တၢ်ခွဲးတၢ်ယာ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢပတၢ်အိၣ်မူလၢပလဲၤခီဖျိဘၣ်အီၤ, ဒီးတဘျီဘျီဒီး ပလဲၤခီဖျိမုာ်အီၤလီၤ. တဘျီဘျီဒီးပအိၣ်ဒီးတၢ်သးဒ့ဒီသ့ၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်လီၤ. အဃိသတးဒီးတကတီၢ်ဒီးနၣ်ရံၣ်န့ၣ် တၢ်လၢယပာ်လီၤအီၤန့ၣ်န့ၣ် မ့ၢ်ဒၣ်လၢတၢ်မၤကိၢ်မၤဂီၤအတီၢ်န့ၣ် အိၣ်ဃိကလာ်ဒီး သ့ၣ်ညါလၢယမ့ၢ်ကစၢ်တက့ၢ်. လၢတၢ်မၤကိၢ်မၤဂီၤအတီၢ်န့ၣ် အိၣ်ဃိကလာ်ဒီးသ့ၣ်ညါလၢယမ့ၢ်ကစၢ်တက့ၢ်. ပသ့ၣ်ညါလၢ လံာ်စီဆှံတတီၤအံၤန့ၣ်မ့ၢ်ဒၣ် ထါစံးထီၣ်ပတြၢၤ 46 လၢပဃဲၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအိၣ်သးကဲထီၣ်သး လၢပှၤစူၢ်က့ၤနာ်က့ၤတၢ် ဒီးလီၤဆီဒၣ်တၢ်ပဃဲၤလၢ စီၤပၤဒၤဝံး အဝဲဒၣ်အတၢ်အိၣ်မူအတၢ်လဲၤခီဖျိသ့ၣ်တဖၣ် တၢ်လၢအဝဲထံၣ်ဘၣ်ဝဲသ့ၣ်တဖၣ် ဒီးကွၢ်ကဒါက့ၤဝဲဒီး ဒုးအိၣ်ထီၣ် ပဃဲၤလၢကစၢ်ကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ပှၤဃုသ့ၣ်ညါတၢ်သ့ၣ်တဖၣ်တဲဝဲဒၣ်လၢလံာ်စီဆှံအံၤန့ၣ်န့ၣ် ဘၣ်တၢ်ကွဲးအီၤ လၢဖဲပှၤစူၤရံဖိသ့ၣ်တဖၣ် ကဟဲနုာ်လီၤမၤနၢၤယူဒၤအကတီၢ်လီၤ. ဖဲစီၤဃံးစကံယၤကဲစီၤပၤလၢယူဒၤအဘီအမုၢ်အကတီၢ် ဖဲ BC 701 န့ၣ် အၤၡူၢ်စီၤပၤစၤနဃ့ရံၤ အဝဲဒၣ်ဟဲဆူယူဒၤ ဒီးအဝဲဒၣ်ကဝီၤဃာ်ဝဲ လၢကနုာ်လီၤဒီးမၤနၢၤဝဲဒၣ်န့ၣ်လီၤ. ဖဲန့ၣ်စီၤဃံးစကံယၤဒ်မ့ၢ်ယူဒၤအစီၤပၤအသိးဒီး အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ. ဒီးလၢတၢ်ဘၣ်ယိၣ်ဘၣ်ဘှီအကတီၢ်န့ၣ် အဝဲလဲၤဆူဝံယၡါယၤအအိၣ် ဒီးသံကွၢ်ဝဲဒၣ်လၢ ပကဘၣ်မၤဒ်လဲၣ်မး ပဃဲၤလၢပှၤစူၤရံ ပှၤအၤၡူၢ် မ့ၢ်ဒၣ်ဒ်သိးသိးလီၤ. ဒီးမ့ၢ်ပှၤတကလုာ်အံၤန့ၣ် အဲၣ်ဒိးမၤနၢၤမၤဃၣ် ပှၤယူဒၤဖိသ့ၣ်တဖၣ် ယူဒၤအထံကီၢ် ဒီးမ့ၢ်စ့ၢ်ကီးလၢအံၣ်စရ့လးလီၤ. အဃိသတးဒီးအဝဲသ့ၣ်ဟဲဒီး မၤပျံၤမၤဖုးတၢ် ဒီးဖဲန့ၣ်န့ၣ် ဝံဃံးစကံယၤန့ၣ်န့ၣ် အဝဲမၤတဘၣ်ဘၣ်ဒီးအဝဲဒၣ် ဆှၢလီၤတၢ်ကစီၣ်ဒီးသံကွၢ် ဝံယၡါယၤလၢ ပကဘၣ်မၤဒ်လဲၣ်. ဒီးဖဲန့ၣ်န့ၣ် ဝံအံၤန့ၣ်န့ၣ် တဲအီၤဒၣ်ဒ်အံၤလီၤ. သန့ၤနသးလၢယွၤ, ဒီးမ်အသုတဒုးလီန့ၢ်နၤအီၤတဂ့ၤ, ဒီးနကပူၤဖျဲးနဲလီၤ. ခီန့ၣ်န့ၣ် စီၤစၤနဃ့ရံန့ၣ်န့ၣ် ဟဲဒီးမၤပျံၤမၤဖုးတၢ်, ဒီးအဝဲမၤပျံၤမၤဖုးတၢ်ဒ်လဲၣ်န့ၣ် လံာ်စီဆှံအဆၢတဲဝဲဒ်အံၤ, ယွၤစံးဘၣ်ယၤ လဲၤထီၣ်ဆူကီၢ်တဘ့ၣ်အံၤဒီးမၤဟးဂီၤအီၤတက့ၢ်. အဝဲဒၣ်ဃဲၤဝဲလၢကစၢ်ယွၤမၢယၤ, အဃိသတးဒီး အဝဲတဲဝဲဒၣ်လၢကစၢ်ယွၤမၢယၤလၢယကဟဲဒီးမၤနၢၤမၤဃၣ်ကီၢ်တဘ့ၣ်အံၤလၢအမ့ၢ်ကီၢ်ယူဒၤလီၤ. ဒီးတဲဝဲစ့ၢ်ကီးလၢပှၤကလုာ်တဖၣ်အကစၢ်မၤပူၤဖျဲးအထံအကီၢ် တဘျီဘျီလၢအၤၡူၢ်အစီၤပၤအစုပူၤအိၣ်ကစီဒီ. ပမ့ၢ်ဃဲၤလၢတၢ်ကတိၤန့ၣ် မ့ၢ်စီၤပၤမနၤ, မ့ၢ်စီၤပၤမတၤ, ဒီးအမၤနၢၤမၤဃၣ်ယၤသ့တဂၤလဲၣ်. မတၤမးဒုးဆၢယၤတဘၣ်ဘၣ်. အဃိသတးဒီးလၢတခီန့ၣ် တဲကစၢ်ယွၤမၢယဟဲမၤဟးဂီၤသုလီၤ. ဒီးတဲဝဲဒၣ်လၢ စ့ၢ်ကီးဝဲဒၣ်လၢ မ့ၢ်စီၤပၤအဂၤမတၤအိၣ်ဘူးတဘျီဘျီလၢ အမၤနၢၤမၤဃၣ်ပှၤသ့လဲၣ်. ဒီးတဲကဒီးဝဲဒ်အံၤ, ဒ်သိးယွၤကမၤပူၤမၤဖျဲးယရူၤၡလ့ၣ်လၢယစုပူၤန့ၣ်ဒီး, လၢကီၢ်တဖၣ်အကစၢ်ခဲလၢာ်အကျါန့ၣ် မ့ၢ်မတၤမၤပူၤမၤဖျဲးအထံကီၢ်လၢယစုပူၤတဂၤလဲၣ်. ကစၢ်ယွၤမၢယၤလၢယကဘၣ်ဟဲမၤဟးဂီၤသုလီၤ. ဒီးတဲဝဲဒၣ်လၢပှၤကလုာ်အစီၤပၤမတၤမး တအိၣ်ဘၣ်လၢကမၤနၢၤမၤဃၣ်ယၤန့ၣ် သုသ့ၣ်ညါကစီဒီဧါ. ဒ်န့ၣ်အသိးန့ၣ် အအၢကတၢၢ်န့ၣ်န့ၣ် ယရူၤၡလ့ၣ်ထံကီၢ်ဝဲအံၤန့ၣ်န့ၣ် ယကဟဲမၤနၢၤသုလီၤန့ၣ် မ့ၢ်ကစၢ်ယွၤမတၤတဂၤကမၤစၢၤသုလဲၣ်. ဒီးလၢစးန့ၣ်လီၤ. ပှၤကလုာ်အစီၤပၤဒီးမၤနၢၤအီၤတသ့, ကစၢ်တဖၣ် ပှၤကလုာ်အကစၢ်တဖၣ်မၤနၢၤအီၤတသ့, ဒီးယူဒၤအကစၢ်ယွၤန့ၣ် တဲဝဲဒၣ်လၢ စီၤစၤနဃ့ရံၣ်လၢလဲၤမၤနၢၤပှၤကလုာ်ဝဲန့ၣ် တဘျီပဃဲၤပမ့ၢ်အိၣ်လၢစီၤဃံးစကံယၤအလီၢ်န့ၣ်န့ၣ် ကဃဲၤလၢပပျုၤဃၣ်ဃၣ်လီၤ. ဘၣ်ဆၣ်ဒီးစီၤဃံးစကံယၤန့ၣ်န့ၣ် အဝဲလဲၤဆူတၢ်လုၢ်ဟံၣ်ဒီးအဝဲဃ့ဘါထုကဖၣ် ယွၤအံၣ်စရ့လးအကစၢ်ဧၢ, အိၣ်ဝဲလၢခ့ယုၢ်အဘၢၣ်စၢၤတဂၤဧၢ, နမ့ၢ်ကစၢ်နဲလၢဟီၣ်ခိၣ်အဘီအမုၢ်ခဲလၢာ်အဖီခိၣ်လီၤ. နသ့လီၤမူခိၣ်ဒီးဟီၣ်ခိၣ်လီၤ. ပာ်ဒိးနနၢ်ယွၤဧၢ, ဒီးဒိကနၣ်တက့ၢ်. အိးထီၣ်နမဲာ်ယွၤဧၢ, ဒီးကွၢ်, ဒီးကနၣ်စီၤစၤနဃ့ရံၣ်အတၢ်ကတိၤခဲလၢာ်လၢအမၢလီၤ ဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်တက့ၢ်. ဒီးခဲကနံၣ်အံၤ ယွၤပကစၢ်ဧၢ, အုၣ်က့ၤခီၣ်က့ၤပှၤလၢအစုပူၤတက့ၢ်. ဒီးဟီၣ်ခိၣ်အဘီအမုၢ်ခဲလၢာ်ကသ့ၣ်ညါလၢ နမ့ၢ်ကစၢ်ယွၤထဲနၤတဂၤဧိၤလီၤ. အဝဲဒၣ်လဲၤဃ့ဘါထုကဖၣ် ကစၢ်ယွၤဧၢ, နၤလီၤ. နၤအပျ့ၤ မတၤမးမၤစၢၤပှၤတသ့ဘၣ်. စီၤစၤနဃ့ရံၣ်ကတဲဝဲဒၣ်လၢ သုကစၢ်မၢလီၤယၤလီၤ. ကစၢ်အဂၤဒၣ်လဲာ်န့ၣ် မၤတသ့ဘၣ်အဃိန့ၣ်န့ၣ် သုကရှုလီၤ. မတၤမးမၤနၢၤယၤတသ့ဘၣ်လီၤ. အဝဲတဲဝဲဒ်န့ၣ်အဃိသတးဒီး ကစၢ်ယွၤဧၢ, တဘၣ်ကနၣ်စီၤစၤနဃ့ရံၣ်အတၢ်ကတိၤတဂ့ၤ. နမ့ၢ်ပကစၢ်ဒီးပယွၤလီၤ. မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. နအိၣ်ဒီးနစိကမီၤလီၤ. Almighty God, နမ့ၢ်ကစၢ်လၢအိၣ်ဒီးအစိကမီၤလၢကစၢ်ခဲလၢာ်အဖီခိၣ်, ဒီးထဲနၤတဂၤဧိၤန့ၣ် နကမၤစၢၤပှၤလီၤန့ၣ် ပနာ်လီၤ, ဒီးပဃ့လီၤ. အဃိသတးဒီးစီၤဃံးစကံယၤ အဝဲဒၣ်ဃ့လၢအသးဒီဖျၢၣ်ညါလီၤ. ဃ့လၢအသးဒီဖျၢၣ်ညါ, ဂၢ်လီၤအသးဒီဖျၢၣ်ညါ, အသးလီၤဘှံးလီၤတီၤ, အသးကၢ်မုၢ်ကၢ်ဘျဲးဝဲဒၣ်ဒီးဃ့ဝဲဒၣ်လီၤ. Bible study တခါန့ၣ်န့ၣ် ဘၣ်ဃးဒီးတၢစီၤပၤန့ၣ်န့ၣ် သရၣ်တဂၤဃဲၤဒ်အံၤ, ဃဲၤဝဲဒၣ်လၢ people discard broken thing လီၤ. ပှၤကညီန့ၣ် စူးကွံာ်တၢ်ကၢ်မုၢ်ကၢ်ဘျဲးလီၤ. But God take it လီၤ. မ့မ့ၢ်ကစၢ်ယွၤန့ၣ် တၢ်ကၢ်မုၢ်ကၢ်ဘျဲးန့ၣ် ဟံးန့ၢ်ထီၣ်ဝဲလီၤ. အဃိသတးဒီးစီၤဃံးစကံယၤ အသးလီၤဘှံးလီၤစၢ်လီၤကၢ်မုၢ်ကၢ်ဘျဲးအံၤန့ၣ် ဂၢ်လီၤလၢကစၢ်ယွၤအမဲာ်ညါဒီးတဲကစၢ်ယွၤဧၢ, ထဲနၤတဂၤဧိၤလီၤ. တဘၣ်ကနၣ်စီၤစၤနဃ့ရံၣ်အကလုၢ်တဂ့ၤ. ဝဲစ့ၢ်ကီးပတနာ်ဘၣ်. ဘၣ်မနုၤလဲၣ်, ပအိၣ်ဒီးကစၢ်ယွၤလၢအိၣ်ဒီးအစိကမီၤ, အိၣ်ဒီးအစိကမီၤအဒိၣ်ထီလၢတ့လီၤမူခိၣ်ဒီးဟီၣ်ခိၣ်အဃိသတးဒီး ထဲဒၣ်နၤအံၤန့ၣ်န့ၣ် နကမၤစၢၤပှၤလီၤ. ဒီးပနာ်လၢနကမၤစၢၤစ့ၢ်ကီးပှၤလီၤ. အဃိသတးဒီး စီၤဃံးစကံယၤဂၢ်လီၤ အတၢ်သူၣ်လီၤဘှံးသးလီၤဘှံးသူၣ်ကၢ်သးကၢ်ခဲလၢာ် လၢစီၤဖ့ကလ့အံၤန့ၣ်န့ၣ် ကစၢ်ယွၤဒိကနၣ်အီၤလီၤ. လံာ်စီဆှံတဲဝဲဒၣ်လၢ 41 ဂီၤန့ၣ် စီၤဃံးစကံယၤ လၢအတၢ်ထုကဖၣ်ဒီးဂၢ်လီၤဝဲအသးဒီဖျၢၣ်ညါလၢအကၢ်မုၢ်ကၢ်ဘျဲးလၢ ကစၢ်ယွၤအမဲာ်ညါဒီးနာ်ယွၤအဃိသတးဒီး လၢမုၢ်ဂီၤန့ၣ် လၢဝ့ၢ်ယရူၤၡလ့ၣ်အခိၣ်ဒူန့ၣ်ကွၢ်လီၤဝဲန့ၣ်န့ၣ် ထံၣ်ဝဲဒၣ်လၢ ပှၤစူၤရံဖိ 185,000 န့ၣ် ကလူးကျီသံအီၤခဲလၢာ်လီၤ. တၢ်တလူၢ်ဒုးဝဲအိၣ် ထဲအဂၤလီၤဒီးဃ့ဘါထုကဖၣ်တၢ်နာ်ဝဲလၢ ကစၢ်ယွၤမ့ၢ်ကစၢ်ယွၤလၢအစိဒိၣ်အကမီၤထီ, ကစၢ်အဂုၤအဂၤတအိၣ်ဘၣ်ဒီးဃ့ကညးဝဲဒီး ကစၢ်ယွၤလၢအဃ့ကညးအီၤန့ၣ်န့ၣ် အဝဲဒၣ်မၤစၢၤအီၤဒီးမၤတၢ်လီၤလး ခီဖျိလၢအဒုၣ်ဒါ 185,000 အံၤန့ၣ် လၢတနၤအတီၢ်ပူၤန့ၣ်န့ၣ် တၢ်ကျီသွံကွံာ်အီၤခဲလၢာ်လီၤ. အဃိသတးဒီးခီဖျိလၢစီၤဃံးစကံယၤအတၢ်လဲၤခီဖျိ, ပှၤယူဒၤဖိအတၢ်လဲၤခီဖျိ, ယရူၤၡလ့ၣ်ဝ့ၢ်ဖိအတၢ်လဲၤခီဖျိအံၤန့ၣ်န့ၣ် ဒုးသ့ၣ်နီၣ်ပှၤစ့ၢ်ကီးလၢမုၢ်မဆါတနံၤအံၤလၢ ဖဲလၢပဘၣ်အိၣ်လၢကွၢ်ဆၢၣ်မဲာ်လၢတၢ်ကီတၢ်ခဲ, တၢ်မၤနၢၤမၤဃၣ်, တၢ်မၤပျံၤမၤဖုး, တၢ်ဘၣ်အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ်န့ၣ် စီၤဃံးစကံယၤအတၢ်အိၣ်မူအတၢ်လဲၤခီဖျိအံၤန့ၣ် ဟ့ၣ်ပှၤတၢ်ဂ့ၢ်တၢ်မ့ၢ်တၢ်တီသ့ၣ်တဖၣ်လၢ ပကအိၣ်ဆၢထၢၣ်ဂၢၢ်ကျၢၤဒီးလဲၤခီဖျိတၢ်န့ၣ်လီၤ. တၢ်ခီၣ်ထံးတခါန့ၣ်မ့ၢ်ဝဲဒၣ် run to God, ဃ့ၢ်ဆူယွၤအအိၣ်တက့ၢ်. ဒ်ပစံးတ့ၢ်လၢထးအသိးန့ၣ် တုၤပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးပသးအိၣ်ပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်န့ၣ် ပှၤကညီအဆိသ့ၣ်တဖၣ် ပမၤမနုၤလဲၣ်. ပမၤဝဲဒၣ် we run from God. ပဟးထီၣ်ဃ့ၢ်လၢကစၢ်ယွၤအအိၣ်လီၤ. ကစၢ်ယွၤစ့ၢ်ပတသ့ၣ်ညါလၢၤဘၣ်. ကစၢ်ယွၤစ့ၢ်အိၣ်ဖဲလဲၣ်န့ၣ် ပသးပူၤတအိၣ်ဒၣ် ပပျံၤတၢ်ဖုးတၢ်ဒီး ပဃ့ၢ်မူသူလီၤ. ပတၢ်ဃ့ၢ်မူသူန့ၣ်မ့ၢ်ဒၣ် run from God. ပဟးထီၣ်ဃ့ၢ်လၢကစၢ်ယွၤ, ဘၣ်ဆၣ်ဒီးစီၤဃံးစကံယၤဘၣ်မနုၤလဲၣ်. He run to God. အဝဲဃ့ၢ်ဆူကစၢ်ယွၤအအိၣ်န့ၣ်လီၤ. အဃိသတးဒီးဖဲတၢ်ကိၢ်တၢ်ဂီၤဘၣ်ကီဘၣ်ခဲအကတီၢ်န့ၣ် တၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးအကတီၢ်န့ၣ် တၢ်လၢပဘၣ်မၤအီၤအဆိကတၢၢ်န့ၣ်န့ၣ်မ့ၢ်ဝဲဒၣ် run to God first, ဃ့ၢ်ဆူယွၤအအိၣ်န့ၣ်လီၤ. တမ့ၢ်ဘၣ် run from God ဘၣ်န့ၣ်လီၤ. စံးထီၣ်ပတြၢၤ 46:1 တုၤလၢ 3 န့ၣ်စံးဝဲ, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤဆီၣ်လီၤဆီဒၣ်တၢ်လီၤ. မၤသးဒ်န့ၣ်ဒီးဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်သီၣ်ရူၤရူၤ ဒီးသီၣ်သဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးစိာ်လၢအလပီဒိၣ်အဃိဘၣ်ဆၣ်, ပတပျံၤဘၣ်တၢ်ဘၣ်. အကတၢၢ်ဖိန့ၣ်ကွဲးဝဲ Selah, Selah. အဃိသတးဒီးလၢပတၢ်အိၣ်မူပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်တၢ်ဘၣ်ပျံၤဘၣ်ဖုးန့ၣ်န့ၣ်, ပသ့ၣ်ညါလၢယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. ပကဘၣ်ဃ့ၢ်ဆူအအိၣ်လီၤ. တၢ်ကတိၤဖုမုၢ်ကၢၢ်တဲဝဲဒၣ်လၢ အကတၢၢ်ဖိန့ၣ် Selah လီၤ. တၢ်ကတိၤ Selah န့ၣ် ပထံၣ်တဘျီဘၣ်တဘျီလီၤ. Selah ဝဲန့ၣ်န့ၣ် ဖဲစံးထီၣ်ပတြၢၤ 46 ဝဲန့ၣ်န့ၣ် ကွဲးဝဲပာ်ဖျါဝဲသၢတီၤ, ဖဲအဆၢဖိ 3 တတီၤအကတၢၢ်, အဆၢဖိ 7 အကတၢၢ်တတီၤ, အဆၢဖိ 11 အကတီၢ် ဒီးသၢဘျီန့ၣ်လီၤ. လံာ်မဲာ်ဖျၢၣ်အံၤလၢပှၤဧ့ၤဘြံၤဖိအထါအတၢ်ကွဲးပူၤန့ၣ်မ့ၢ်ဝဲဒၣ် pause and meditate, အကတီၢ်လၢတၢ်အိၣ်ဆိကတီၢ်တစိၢ်ဖိဒီး ဆိကမိၣ်ကွၢ်ထံက့ၤတၢ်လီၤ. အါတက့ၢ်အံၤန့ၣ် အဝဲပမ့ၢ်ဘၣ်တၢ်မနုၤကဲထီၣ်ဒီးဃ့ၢ်လီၤ, ဘၣ်မနုၤလဲၣ်တသ့ၣ်ညါ, ပှၤဃ့ၢ်ဒီးဃ့ၢ်လီၤ. အဃိသတးဒီးပသ့ၣ်ညါလၢ ဧ့ၤဘြံၤအတၢ်ကတိၤလၢအမ့ၢ်ဝဲထါစံးထီၣ်ပတြၢၤတဆၢတဆၢတဆၢအတၢ်ကွဲးကတီၢ်န့ၣ်န့ၣ် pause and meditate. ကစၢ်အကလုၢ်ကထါတတီၤအံၤန့ၣ် ဒ်အတဲဝဲအသိးန့ၣ် အိၣ်ဃိကလာ် ဒီးဆိကမိၣ်က့ၤတၢ်လီၤ. အဃိသတးဒီးပသ့ၣ်ညါလၢအါတက့ၢ်န့ၣ် ပဃ့ၢ်လီၤ, တၢ်ကဲထီၣ်သးတဘျီဘျီန့ၣ် ပဃ့ၢ်ကဒံဃ့ၢ်ကဒါအါ ဃ့ၢ်မှံဟးဖျိး, we run from God လီၤ. ပဃ့ၢ်လၢအခိၣ်တအိၣ်အမဲာ်တအိၣ်လီၤ. တောင်ရောက်ရောက် မြောက်ရောက်ရောက် ပဃ့ၢ်လီၤ. ဘၣ်ဆၣ်ဒီး စီၤဃံးစကံယၤအံၤန့ၣ်န့ၣ် လၢတၢ်ကိၢ်တၢ်ဂီၤအကတီၢ်န့ၣ် အဝဲမၤဒ်လဲၣ်, ဃ့ၢ်ဆူယွၤအအိၣ်လီၤ. လၢတၢ်ဃ့ၢ်ဆူယွၤအအိၣ်န့ၣ် သ့ၣ်ညါဝဲဒၣ်လၢ ယွၤမ့ၢ်ပတၢ်ပူၤဖျဲးဒီးပဂံၢ်ပဘါအဃိသတးဒီး အဝဲဃ့ၢ်ဝဲဒီးဂၢ်လီၤအတၢ်ထုကဖၣ်, ဂၢ်လီၤအတၢ်သူၣ်လီၤဘှံးသူၣ်လီၤကာ်သးလီၤကာ်ခဲလၢာ်ဒီး ကစၢ်ယွၤစံးဆၢအီၤလီၤ. အဃိန့ၣ်န့ၣ် ဝံတဲဘၣ်အီၤဒ်အံၤ, တဘၣ်ကနၣ်ပှၤတရၢန့ၣ်တဂ့ၤ, တဘၣ်ဒိးလီနသးလၢပှၤတရၢန့ၣ်တက့ၢ်. ဟါပကမၤနၢၤတၢ်လီၤ, ဟါပကမၤနၢၤတၢ်လီၤ, ဟါပကကဲလီၤပဒိၣ်လီၤ, ဟါတဘၣ်ကနၣ်တဂ့ၤ. အဝဲသ့ၣ်အိၣ်ဒၣ်လီတၢ်. အဃိသတးဒီးတဘၣ်ဒိလီၤနသးလၢပှၤတဖၣ်အံၤတဂ့ၤ. မ့မ့ၢ်ဃ့ၢ်ဆူယွၤအအိၣ်ဒီးကစၢ်ယွၤကမၤစၢၤနၤလီၤ. အဃိသတးဒီး တၢ်လၢမ့ၢ်အိၣ်ဒီးတၢ်ကိၢ်တၢ်ဂီၤတၢ်နးတၢ်ဖှီၣ် မၤမနုၤမးတဘၣ်လၢန့ၣ် တၢ်အခီၣ်ထံးကတၢၢ်လၢပဘၣ်မၤန့ၣ်မ့ၢ်ဒၣ် run to God လီၤ. တမ့ၢ် run from God ဘၣ်. အဂ့ၢ်ဒ်လဲၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. တၢ်ကလဲလိာ်အသးကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤလၢပဃ့ၢ်ဆူအအိၣ်န့ၣ် တလဲလိာ်အလီၢ်ဘၣ်. တဘျီဘျီပလဲၤဃုပှၤမီၢ်န့ၣ် အိၣ်ဖဲန့ၣ် တမ့ၢ်လၢအအိၣ်နီၤ စ့ပျီ ဒီးမဟါတနံၤန့ၣ် ယဖိဒိၣ်မုၣ်ဖိတၢ်ဆဲးယၤဖိ အမိၢ်အဲၣ်ဒိးပျးအသးဒီး ကဲယၤလၢလဲၤဃု ကသံၣ်သရၣ်ဝဲမုၣ်ဝဲန့ၣ်အိၣ်ဖဲ nursing school အမျက်စောင်းထိုးဖိလီၤဒီး ဒီးပလဲၤဃုဒီးတအိၣ် အမံၤအီၤဒီးတမ့ၢ်အဝဲန့ၣ်အီၤ, ဒီးပကဘၣ်လဲၤဃုဖဲလဲၣ်ပတဲတဘၣ်. အဝဲတဲဝဲအတံၢ်ကၢ်လီၤ အိၣ်ဖဲန့ၣ်လီၤ အတံၢ်ဒီး ပလဲၤဃုတအိၣ်, လၢခံဒီးပစုံစမ်းန့ၣ်န့ၣ် လဲၤတုၤလၢ ကျောင်းကုန်းကြီး. အဃိသတးဒီး ပဃဲၤလၢပှၤတနီၤနီၤလၢပပာ်ဂံၢ်ပာ်ဘါန့ၣ် သူၣ်အလီၢ်သူၣ်အံၤစုန့ၣ် ပဃုက့ၤတၢ်တဘၣ်ဧိၤ. ဘၣ်ဆၣ်ဒီးပကစၢ်ယွၤလၢပနာ်အီၤတဂၤအံၤမ့ၢ် Almighty God အံၤန့ၣ်န့ၣ် တသူၣ်အလီၢ်ဘၣ်. လဲၤစၢ်ဆူအအိၣ်န့ၣ်ဒီး အဝဲန့ၣ်ကမ့ၢ်ပဂံၢ်ပဘါဒီးပတၢ်ပူၤဖျဲးအလီၢ်လီၤ. ကဒိၣ်ဒိ 18:10 စံးဝဲဒ်အံၤ, ယွၤအမံၤမ့ၢ်တၢၣ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ် ဃ့ၢ်နုာ်ဆူအပူၤဒီး အိၣ်ပူၤဖျဲးဝဲဒၣ်လီၤ. ဒ်သိးပကပူၤဖျဲးလၢပတၢ်အိၣ်မူတၢ်ကီတၢ်ခဲန့ၣ်န့ၣ် အိၣ်ဒၣ်တၢ်လီၢ်တတီၤလၢပကဘၣ်ဃ့ၢ်ဝဲမ့ၢ်ဒၣ် run to God န့ၣ်လီၤ. တၢ်ခံမံၤတမံၤ, God is our strength and refuge. ယွၤမ့ၢ်ပဂံၢ်ပဘါဒီးပတၢ်ပူၤဖျဲးအလီၢ်လီၤ. ယွၤမ့ၢ်ပတၢ်ဂံၢ်တၢ်ဘါဒီးပတၢ်ပူၤဖျဲးအလီၢ်လီၤ. တၢ်ခံမံၤတမံၤလၢပကဘၣ်သ့ၣ်ညါဝဲဒၣ်လၢဖဲတၢ်ကီတၢ်ခဲတၢ်နးတၢ်ဖှီၣ်ဘၣ်ပှၤန့ၣ် ပကဘၣ်ဃ့ၢ်ဆူယွၤအအိၣ်လီၤ. ဘၣ်မနုၤအဃိလဲၣ်. မ့ၢ်ဒၣ်ပဂံၢ်ပဘါဒီးပတၢ်ပူၤဖျဲးအလီၢ်အဃိန့ၣ်လီၤ. ယွၤတမ့ၢ်ထဲကဒီသဒၣ်ပှၤအဃိဘၣ်. ပဃ့ၢ်ဆူအအိၣ်န့ၣ် လၢကမ့ၢ်ထဲကဒီသဒၣ်ပှၤဘၣ်. အဂ့ၢ်ဒ်လဲၣ်န့ၣ် ဖဲပဃ့ၢ်ဆူအအိၣ်န့ၣ် ကဒီသဒၣ်ပှၤဒီးတကးဘၣ်, ကဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ်, ဒ်သိးပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကအိၣ်ဝဲဒ်လဲၣ်ဒ်လဲၣ်န့ၣ် ပကွၢ်ဆၢၣ်မဲာ်ဝဲကသ့အဂီၢ်န့ၣ်လီၤ. ပသ့ၣ်ညါလၢပှၤတီပှၤလိၤသ့ၣ်တဖၣ်န့ၣ်န့ၣ် အဝဲသ့ၣ်ဃ့ၢ်ဆူယွၤအအိၣ်ဘၣ်မနုၤလဲၣ်. သ့ၣ်ညါဝဲဒၣ်လၢကစၢ်ယွၤန့ၣ်န့ၣ် မ့ၢ်ပတၢ်အိၣ်သဒၢအလီၢ်ဒီးတကးဘၣ် ဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ်လီၤ. ပသ့ၣ်ညါလၢညါ ပဃဲၤလၢ ပသူၣ်တဆးသးတဆးအခါအီၤ, ပသူၣ်တဆးသးတဆးအခါန့ၣ်န့ၣ် ပလဲၤနုာ်လီၤလၢ ပဃဲၤလၢ ပှၤတဖုအံၤအသူလီၤ. ဖဲန့ၣ်အခါတမ့ၢ်ပှၤတဖုဝဲဘၣ်, ပှၤအဂ့ၤလီၤ. ဒီးပလဲၤနုာ်လီၤဒီးပှၤသိၣ်လိပှၤတၢ်ဒုးတၢ်ယၤသ့ၣ်တဖၣ်လီၤ. မ့ၢ်နီၤ, ပဘၣ်ခးကျိဖဲန့ၣ်, ပဘၣ်ကွံာ်လက်ပစ်ဗုံးဖဲန့ၣ်, ပဘၣ်စွါဖဲန့ၣ်, ပဘၣ်ဃ့ၢ်ဖဲန့ၣ်, ပဘၣ်မၤအမျိုးမျိုးလီၤ. ဒီးသိၣ်လိပှၤဒ်အံၤဒ်န့ၣ်, ဗျူဟာ မနုၤန့ၣ်, ဘယ်ဘက်မှာ ဘယ်နှစ် degree, ညာဘက်မှာ ဘယ်နှစ် degree, အဝဲန့ၣ်ဒ်စးဝဲနီၤ. အဃိန့ၣ် အဝဲသ့ၣ် ဖဲပလဲၤအိၣ်လၢတၢ်ကရၢကရိအပူၤန့ၣ်န့ၣ် အဝဲသ့ၣ်သိၣ်လိသီလိပှၤလၢ တုၤတၢ်ဒုးအကတီၢ်န့ၣ် ပကဒုးဆၢက့ၤတၢ်, ပကဒုးတၢ်ဒ်လဲၣ်. အဃိသတးဒီးပဃ့ၢ်ဆူယွၤအအိၣ်န့ၣ် တမ့ၢ်ထဲလၢအဝဲကဒီသဒၣ်ပှၤဘၣ်. ကဟ့ၣ်ပှၤတၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ် တၢ်ကူၣ်သ့သ့ၣ်ညါ လၢပကခီၣ်ဆၢက့ၤတၢ်ကီတၢ်ခဲဒ်လဲၣ်, ပကမၤနၢၤအီၤဒ်လဲၣ်, ကသိၣ်လိသီလိပှၤဒီး ကဟ့ၣ်ပှၤတၢ်စုကဝဲၤ သးအစိကမီၤလၢ ပကဒုးက့ၤတၢ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ်န့ၣ် ပကဘၣ်ပာ်သူၣ်ပာ်သးလီၤ. ဘၣ်မနုၤဃိပကဘၣ်ဃ့ၢ်ဆူယွၤအအိၣ်လဲၣ်န့ၣ် ကစၢ်ယွၤတမ့ၢ်ထဲတၢ်အိၣ်သဒၢအလီၢ်ဘၣ်, မ့ၢ်တၢ်အိၣ်သဒၢအလီၢ်လၢကဒုးဆူၣ်ထီၣ်ပဂံၢ်ဘါ ကဟ့ၣ်ပှၤတၢ်ဂံၢ်တၢ်ဘါ တၢ်ကူၣ်သ့သ့ၣ်ညါ တၢ်သ့တၢ်ဘၣ်လၢပကဒုးဆၢက့ၤတၢ် လၢပတၢ်အိၣ်မူအဂီၢ်လီၤ. ပအၢၣ်လီၤလီၤ, နၤနၤယၤယၤ, ပဝဲပှၤကညီဖိသ့ၣ်တဖၣ် ပအိၣ်ဒီးနီၢ်ခိဖံးညၣ်သွံၣ်ထံ, ဒီးပဂံၢ်စၢ်ဘါစၢ်လီၤ. တၢ်မံသီၣ်လီၤ ဘြိဘြါဒီး ပဖုလီၤ. ယဲယအိၣ်ဖဲဘုလိ speaker သရၣ်စၢ်န့ၣ် မ့ၢ်မၤရဲၣ်တၢ်မိၣ်ပဲလဲၤလၢ်သးလီၤ. ဘၣ်မနုၤဒီး ပသွံၣ်ပထံအိၣ်ဘၣ်နီၤ ပဖု ပသးပှၢ်လီၤလံာ်ခဲအံၤ ပအိၣ်လၢနလိၤနဘီဃီန့ၣ်န့ၣ် ပအိၣ်ဆိ တၢ်သီၣ်လၢနဖုလီၤ. နဃ့ဘါထုကဖၣ်တၢ် တၢ်သီၣ်ဘြူၤဘြါဒီး မ့ၢ်နကဘၣ်ဃ့ဧါ နကဘၣ်ဃ့ဧါ. အဃိသတးဒီး ပအၢၣ်လီၤလီၤ, ပမ့ၢ်သရၣ်ဒိၣ်လီၤ, ပဟီတရါလီၤ, ပဟ့ၣ်ဆူၣ်ဘၣ်ဆူၣ်လီၤ, ဘၣ်ဆၣ်ဒီး ပဝဲစ့ၢ်ကီးပဖုလီၤ. အဃိသတးဒီး တၢ်အိၣ်သးဖီခိၣ်ဒ်ဒ်ပှၤကညီအအိၣ်ဒီး ပအိၣ်ဒီးတၢ်ဖံးတၢ်ညၣ်တၢ်သွံၣ်တၢ်ထံအဃိသတးဒီး ပဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီး ပမ့ၢ်ဒ်ပှၤခရံာ်ဖိန့ၣ် ပကဘၣ်ဃ့ၢ်ဆူယွၤအအိၣ်လီၤ. ဒ်သိးပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒ်သိးပကအိၣ်ဒီးတၢ်စိတၢ်ကမီၤ, ပကအိၣ်ဒီးတၢ်သူၣ်ဒူသးဒူအဂီၢ်န့ၣ်န့ၣ်, ပကဘၣ်ဃ့ၢ်ဆူယွၤအအိၣ်ဒီး အဝဲဒၣ်ကဒီသဒၣ်ပှၤဒုးဆူၣ်ပဂံၢ်ပဘါ, ဒီးကဟ့ၣ်ပှၤတၢ်မၤနၢၤ တၢ်သးဒူလၢ ပကလဲၤခီဖျိတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. တၢ်ဆူညါတခါ မ့ၢ်ဝဲဒၣ် God is our very present help လီၤ. God is our very present help လီၤ. ယွၤမ့ၢ်ပတၢ်မၤစၢၤလီၤဆီဒၣ်တၢ်လီၤ. မ်ကန့ၣ်လၢတၢ်ပာ်ဆူကတီၢ် ပသရၣ်ခံဂၤပှၤပာ်ဆူအီၤလီၤ. ပှၤကွဲးလၢ Reverend လီၤ, REV လီၤ, Reverend သရၣ်ဒိၣ်လီၤ. ဒီးသရၣ်တဂၤသိၣ်လိတၢ်အခါန့ၣ် REV န့ၣ် မနုၤလဲၣ်န့ၣ် receive envelope very much big big လီၤ. ဒိးန့ၢ်လံာ်ဒၢဒိၣ်ဒိၣ်အါအါလီၤ. တမ့ၢ်ဘၣ်, တမ့ၢ်ဘၣ် Reverend စံးဒၣ်န့ၣ် နမ့ၢ်ဒၣ်သရၣ်တဂၤလၢတၢ်ပာ်လီၤအီၤလၢမူဒါလၢကဟံးန့ၢ်အါထီၣ် ကကျဲးစၢးအါထီၣ်လီၤ. အဃိသတးဒီးဖဲအံၤ very present help အံၤန့ၣ် အခီပညီမ့ၢ်ဝဲဒၣ်လၢ ဖဲပလဲၤတပူၤလၢ်လၢ် ဖဲပအိၣ်တပူၤလၢ် တၢ်ကအိၣ်သးဒ်လဲၣ်ဒ်လဲၣ်န့ၣ် ကစၢ်ယွၤအံၤန့ၣ် always present to help us. ကစၢ်ယွၤအိၣ်ခိးကွၢ်ပှၤထီဘိလၢကမၤစၢၤပှၤလီၤ. အဂ့ၢ်ဒ်လဲၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. တၢ်မၤစၢၤလီၤဆီဒၣ်တၢ်လီၤ. တၢ်မၤစၢၤလီၤဆီဒၣ်တၢ်လီၤ. ကလၤဝါဃဲ very present help ကီန့ၣ် တၢ်မၤစၢၤလီၤလီၤဆီဆီလီၤ. နမ့ၢ်လိၣ်ဆဲးတၢ်မၤစၢၤ လဲၤစၢ်အဆဲးမရွေး, နမၤန့ၢ်တၢ်မၤစၢၤလီၤလီၤဆီဆီလီၤ. အဃိသတးဒီး ပသ့ၣ်ညါလၢ ပဝဲသ့ၣ်တဖၣ်တုၤတၢ်ကီတၢ်ခဲတၢ်နးတၢ်ဖှီၣ်ဘၣ်ပှၤ ပပျံၤတၢ်ဖုးတၢ်န့ၣ်န့ၣ် ပဃ့ၢ်ဆူယွၤအအိၣ်လီၤ. ပသ့ၣ်ညါလၢအမ့ၢ်တၢ်ဂံၢ်ဆူၣ်ဘါဆူၣ်လီၤ. မ့ၢ်ပတၢ်ပူၤဖျဲးအလီၢ်လီၤ. တၢ်အိၣ်သဒၢအလီၢ်လီၤ. ဒီးတကးဘၣ် မ့ၢ်တၢ်မၤစၢၤလီၤဆီဒၣ်တၢ် အချိန်မရွေး အချိန်မရွေး နေရာမရွေး ပြဿနာမရွေး ဃ့စၢ်အီၤ အဝဲဒၣ်ကမၤစၢၤနၤန့ၣ်လီၤ. ပဝဲတဘျီဘျီပသးအိၣ်ဃ့တၢ်မၤစၢၤ, ပသးအိၣ်ကတိၤတဲာ်ပီၣ်တၢ်ဒီး ပပှၤမၤသကိးတၢ်, ပတံၤသကိးတဖၣ်ဖဲပကအိၣ်အဝဲသ့ၣ်န့ၣ် ဖုန်းကျော်တော်ဒ်လဲၣ်န့ၣ် လူကြီးမင်းခေါ်ဆိုသော ဖုန်းမှာ မအားပါသဖြင့် ခေတ္တစောင့်ပြီးမှ ပြန်ခေါ်ဆိုပါ. လၢအန့ၣ်အရေးကြီးနီၤ, လဲၤဒီးတဲာ်ပီၣ်တၢ်လၢအီၤန့ၣ် ဖုန်းဟဲက့ၤလၢ လူကြီးမင်းခေါ်ဆိုသော ဖုန်းမှာ မအားပါ ခေတ္တစောင့်ဆိုင်းပါ. အဃိန့ၣ် ယတဲတဘျီဘျီ ခေတ္တစောင့်လို့ကတော့ နင်တို့ ငါ့အသက်မီမှာ မဟုတ်ဘူး. အဃိသတးဒီးတၢ်အိၣ်သးဒ်န့ၣ် ဒီးတဘျီဘျီသဝဲ လူကြီးမင်းခေါ်ဆိုသော ဖုန်းမှာ စက်ပိတ်ထားပါသည်. အရေး စက်ပိတ်ထားသည်န့ၣ် ဖုန်းဖွင့်ထားလေ ဘာဖြစ်လဲ. ဖုန်းကိုင်တာ ဖွင့်ဖို့ နားထောင်ဖို့လေ ပိတ်ရသေးတယ်နော်. တနီၤနီၤဒီးတဲဝဲလၢ ဆက်သွယ်မှုဧရိယာပြင်ပသို့ ရောက်သည်. အဃိန့ၣ် ယကဘယ်တော့ပြန်လာမှာလဲ. အဃိသတးဒီးတၢ်ဝဲန့ၣ်န့ၣ် ပတၢ်လၢယအဲၣ်ဒိး တမ့ၢ်ယတဲပတၢ်မၤအိၣ်နီၤ, အိၣ်ဒၣ်တၢ်လၢအမၤညီနုၢ်လၢပဝဲပှၤကညီသ့ၣ်တဖၣ် ဖဲပလိၣ်ဘၣ်တၢ်မၤစၢၤ ဖဲပအဲၣ်ဒိးကတိၤတၢ်အကါဒိၣ်န့ၣ် အိၣ်အသးဒ်န့ၣ်, တၢ်မၤစၢၤလီၤဆီတအိၣ် ဘၣ်ဆၣ်ဒီးကစၢ်ယွၤန့ၣ် တအိၣ်ဒ်န့ၣ်ဘၣ်. ကစၢ်ယွၤန့ၣ် ဖဲပဃုအီၤလၢပသးလီၤဘှံးန့ၣ် ပအဲၣ်ဒိးဃုအီၤကတိၤတၢ်ဒီးအီၤဃ့တၢ်မၤစၢၤန့ၣ်န့ၣ် ကွဲးဒီးနၤအနီၣ်ဂံၢ်တလိၣ်, နံပါတ်မလိုဘူး, ဖုန်းနံပါတ်မလိုဘူး, internet ဂ့ၤတဂ့ၤတလိၣ်, Wi-Fi တလိၣ်, တၢ်လီၢ်တနီၤနီၤန့ၣ် တဘၣ်ကိးလၢ Wi-Fi, အရေးထဲမှာ internet တဂ့ၤ, အဃိသတးဒီးတနီၤနီၤန့ၣ် အနီၣ်ဂံၢ်အီၤကမၣ်, အဃိသတးဒီးတၢ်တရၢန့ၣ်တလိၣ်ဘၣ်. တုၤပကိးထီၣ်ကစၢ်ယွၤန့ၣ် တၢ်မၤစၢၤလီၤဆီဒၣ်တၢ်အဃိသတးဒီး ကိးစၢ်အီၤ, ဖဲကတီၢ်တဘျီဂ့ၤတဘျီဂ့ၤန့ၣ်န့ၣ် တုၤနကိးန့ၣ်န့ၣ် မ့ၢ်တၢ်မၤစၢၤလီၤဆီဒၣ်တၢ်လီၤ. အဂ့ၢ်ဒ်လဲၣ်န့ၣ် မးသဲအဆၢဒိၣ် 7 အဆၢဖိ 7 စံးဝဲ, ဃ့တက့ၢ်, ဒီးတၢ်ကဟ့ၣ်သုလီၤ. ဃုတက့ၢ်, ဒီးသုကထံၣ်ဒံးတၢ်လီၤ. ဒိတကျီၢ်တက့ၢ်, ဒီးတၢ်ကအိၣ်ထီၣ်န့ၣ်လီၤ. အချိန်မရွေး ခေါ်ချင်တဲ့ခေါ်, ရှာချင်တဲ့အချိန်မှာရှာ, တောင်းချင်တဲ့အကူအညီတောင်း, ဘုရားသခင်က အမြဲတမ်း မ့ၢ်တၢ်မၤစၢၤလီၤဆီဒၣ်တၢ်လီၤ. စံးထီၣ်ပတြၢၤ 34:18 စံးဝဲ, ယွၤအိၣ်ဘူးဒီးပှၤလၢအသူၣ်ကၢ်အသးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲဒၣ်လီၤ. ကတဲာ်ကတီၤသးလၢအပှၤကသူၣ်ကီၢ်သးလီၤ, တမ့ၢ်လၢဆၢဝဲပှၤကသူၣ်ကီၢ်သးလီၤနီၤ, ကတဲာ်ကတီၤသးလီၤ. ကသူၣ်ကီၢ်သးလီၤခဲလၢာ်, ကပီၢ်ယၢ်လီၤသ့ခဲလၢာ်, ယအိၣ်အဆင်သင့်လီၤ. ကတိၤဒိ 8:17, ယအဲၣ်ပှၤလၢအအဲၣ်ယၤဒီး ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. စောသမျှစော, အချိန်စောစောလာ ရှိတယ်. တနီၤနီၤနလဲၤစိန့ၣ်တကးပိတ်, နပှ့ၤတၢ်တန့ၢ်ဧိၤ, မနိုးသေးဘူး. အဃိသတးဒီးကစၢ်ယွၤအတဂၤန့ၣ် တမ့ၢ်ဒ်န့ၣ် အတၢ်မၤစၢၤန့ၣ်, ပှၤလၢအအဲၣ်ယၤ ဒီးဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. မးသဲ 28:20 စံးဝဲဒ်အံၤ, ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်ဒါဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. ကစၢ်ယွၤခိးပှၤတုၤတၢ်ကစိၤကတၢၢ်လီၤ. ဟ့ၣ်, ခဲမုၢ်ဆ့ၣ်ဟဲဃုယၤ, ခဲတဆံးအါန့ၣ်တအိၣ်တမ့ၢ်ဧိၤ. ဟ့ၣ်, သုမ့ၢ်အိၣ်မူအနံၣ်လါဝဲန့ၣ်န့ၣ် ယကအိၣ်, ဆူမဲာ်ညါန့ၣ် ယအိၣ်တမ့ၢ်ဘၣ်. အချိန်မရွေး, ဘယ်ကာလမဆို, ဘယ်အချိန်မဆိုန့ၣ်န့ၣ် ကစၢ်ယွၤန့ၣ် ကတဲာ်ကတီၤတၢ်လၢ တၢ်မၤစၢၤလီၤဆီဒၣ်တၢ်လၢပဂီၢ်လီၤ. ယွၤတအိၣ်လၢအယံၤဘၣ်, တအိၣ်စ့ၢ်ကီးလၢတၢ်လီၢ်လၢပကိးအီၤတန့ၢ်, ကိးအီၤတတုၤ, တနၢ်ဟူဘၣ်အလီၢ်ဘၣ်. အဝဲဒၣ်ထီဘိအိၣ်ဒီးပှၤအဃိ, အမံၤမ့ၢ် အ့မၤနူၤအ့လးလီၤ. ယွၤအိၣ်ဒီးပှၤန့ၣ်လီၤ. တၢ်လွံၢ်မံၤတမံၤဒီးအကတၢၢ်လီၤ. He deliver us from fear. အဝဲဒၣ်ကမၤပူၤမၤဖျဲးပှၤလၢတၢ်ပျံၤတၢ်ဘၣ်ယိၣ်အပူၤလီၤ. အဝဲဒၣ်ကမၤပူၤမၤဖျဲးပှၤလၢတၢ်ပျံၤတၢ်ဘၣ်ယိၣ်အပူၤလီၤ. တဘျီဘျီပတံၤသကိးန့ၣ်န့ၣ် စီၤဆီၣ်ပှၤ, လၢန့ၣ်နပျံၤပာ်စၢၤအံၤန့ၣ်န့ၣ် ဆီၣ်နၤ, အဃိသတးဒီးကစၢ်ယွၤတမ့ၢ်ဘၣ်. ကစၢ်ယွၤန့ၣ် တမၤပျံၤမၤပူၤပှၤဘၣ်. ကစၢ်ယွၤန့ၣ် လၢတၢ်ပျံၤတၢ်ပူၤအကတီၢ်န့ၣ် ကမၤစၢၤပှၤလီၤ. အဃိသတးဒီး ဖဲပဃ့ၢ်ဆူယွၤအအိၣ်န့ၣ်န့ၣ် အဆၢဖိ 3 န့ၣ်တဲ ပတပျံၤဘၣ်တၢ်ဘၣ်. ပဃ့ၢ်ဆူယွၤအအိၣ်န့ၣ် ပတပျံၤဘၣ်တၢ်ဘၣ်. ပယီၤတၢ်ကတိၤဖိအိၣ်, ကျားကြောက်လို့ရှိရင် ကျီးခို ရှင်ကြီး တရားထက်ဆိုး. ပပျံၤကျါဒီး ပလဲၤဆူရှင်ကြီးအိၣ်, ရှင်ကြီးန့ၣ် ပိာ်အၢန့ၢ်ကျါ. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူ ပတၢ်လဲၤခီဖျိ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တၢ်ဃ့ၢ်ဆူယွၤအအိၣ်န့ၣ် တမ့ၢ်တၢ်ပျံၤအလီၢ်ဘၣ်. ကစၢ်ယွၤတမၤပျံၤပှၤဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤမ့ၢ်တၢ်ပူၤအပျဲၢ်အလီၢ်ဒီး မ့ၢ်ပဂံၢ်ပဘါအဃိသတးဒီး တုၤပလဲၤဆူအအိၣ်န့ၣ်န့ၣ် ကဟ့ၣ်ပှၤတၢ်ပူၤဖျဲး, ကဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ်, ဒီးကဟ့ၣ်ပှၤတၢ်စိတၢ်ကမီၤလၢ ပကပူၤဖျဲးမၤနၢၤတၢ်ပျံၤတၢ်ဖုးတဖၣ်န့ၣ်လီၤ. ပဝဲပှၤကညီလၢတၢ်ပျံၤတၢ်ဖုးမ့ၢ်လီၤဘၣ်ပှၤဘၣ်ဆၣ် ဖဲပတုၤလၢပဟံၣ်န့ၣ် ပသ့ၣ်ညါလၢပဃဲၤလၢပသဲးပြင်းချာ အိမ်ရောက်ပြီ. အဃိသတးဒီး ပဃဲၤလၢပဝဲပှၤကညီဒီး ပအိၣ်ဒီးတၢ်ပျံၤတၢ်ဖုး တၢ်လဲၤတၢ်က့ၤအပူၤ တၢ်ဘၣ်ယိၣ်ဘၣ်ဘီဘၣ်ဆၣ်ဒီး တုၤပဟံၣ် တုၤလၢပဟံၣ် တုၤပထံၣ်ဘၣ်ပမိၢ်ပပၢ် ဒီးတုၤပထံၣ်ဘၣ်ပဒီပုၢ်ဒီဝဲၢ်လၢပဟံၣ်ပဃီန့ၣ်န့ၣ် ပကရၢကရိ အဒိန့ၣ် ပဟဲက့ၤလီၤ. ပဟဲက့ၤတဘျီဃီ ပမံနုာ်လီၤလၢယိၤဒယၤကိ ဒီးပမံနုာ်လီၤလၢဘိၣ်ကနၣ် ဒီးပမံနုာ်လီၤလၢပျီနၢမူန့ၣ် ပသးဒၣ်လၢမးလၢလီၤ. အဃိန့ၣ် ပသးဘှဲမး, ဖဲန့ၣ်ပပှၤကလုာ်အိၣ်, ဖဲန့ၣ်ပဒူၣ်ဖိထၢဖိအိၣ်. အဃိသတးဒီး ပဝဲပှၤကညီသ့ၣ်တဖၣ်န့ၣ် ပတၢ်ပျံၤတၢ်ဖုးမ့ၢ်အိၣ်သနာ်က့န့ၣ်န့ၣ် ပမ့ၢ်က့ၤတုၤလၢတၢ်လီၢ်လၢပဟံၣ်ဖိဃီဖိဒူၣ်ဖိထၢဖိ ပတံၤသကိးပရၢကရိ ပသးဘှဲအိၣ်အလီၢ်န့ၣ်န့ၣ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်လီၤ. ပသးလၢအလီၤဘှါ, ပခီၣ်လ့ၢ်ခိၣ်လၢအကနီၣ်တဖၣ်န့ၣ်န့ၣ် အိၣ်ဂၢၢ်ဆိးကျၢၤဝဲ ခီဖျိလၢပလဲၤတုၤဆူ တၢ်လီၢ်လၢအဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ်, ဟ့ၣ်ပှၤတၢ်ဂံၢ်တၢ်ဘါ, လီၤဆီဒၣ်တၢ်လၢဖဲပအိၣ်လၢကစၢ်ဂီၤထံးမဲာ်ညါန့ၣ် ပခီၣ်လ့ၢ်ခိၣ်လၢအကနီၣ်န့ၣ်န့ၣ် အိၣ်ကျၢၤဝဲဒၣ်န့ၣ်လီၤ. ပ သ့ၣ်ညါလၢယွၤပၢတၢ်ခဲလၢာ်လီၤ. တၢ်ခဲလၢာ်အိၣ်လၢယွၤအစုပူၤအတၢ်ပၢပူၤအဃိ, ယွၤအတၢ်အိၣ်ဒီးပှၤဒီးထုးကွံာ် ပတၢ်ပျံၤတၢ်ဖုးခဲလၢာ်သ့ဝဲဒၣ်လီၤ. အဆၢဖိအကတၢၢ်စံးဝဲစ့လး, ပတဲတ့ၢ်လံလီၤ. အဃိန့ၣ် တၢ်ပျံၤတၢ်ဖုးတၢ်ဘၣ်ယိၣ်မ့ၢ်အိၣ်သနာ်က့န့ၣ်န့ၣ် အိၣ်ဃိကလာ် ဒီးဆိကမိၣ်တၢ်, pause and meditate. တဘၣ်ဟးဃုာ်မှံဟးဖျိးတဂ့ၤ. ဖဲနအိၣ်လီၢ်န့ၣ် အိၣ်ဃိကလာ် ဒီးဆိကမိၣ်တၢ်လီၤတံၢ်လီၤဆဲး လၢနတၢ်အိၣ်မူပူၤ, လၢနကဘၣ်ဃ့ၢ်ဆူမတၤအိၣ်လဲၣ်, ဒီးမတၤကမ့ၢ်နတၢ်မၤစၢၤလီၤဆီဒၣ်တၢ်လဲၣ်န့ၣ် ဆိကမိၣ်န့ၣ်တက့ၢ်. တၢ်ကတိၤလၢခံ, Major Henry Livingstone Jr. အထါဖိစံးဝဲဒ်အံၤ, အဃိဒၣ်ယကွဲးစ့လၢယပှၤကညီကျိာ်လီၤ. ကလံၤမုၢ်တွၤဒီးလီအသီၣ်နွံမံၤ, ကထိၣ်ဟူးဂဲၤမၤဝး, ဟီၣ်ခိၣ်အလီၢ်တခီတတုၤခီ, ဘၣ်ဆၣ်လီဝၢ်ဒံးမ့ၢ်ဖျးဝဲလၢယမဲာ်ညါ, ယ့ၣ်ၡူးမ့ၢ်ယလီၢ်တဒၢ, ယတပျံၤတၢ်ဘၣ်. လီမံဖျးန့ၣ် ဝဲပပျံၤ, ဝဲပပျံၤ, ဘၣ်ဆၣ်ဒီးအဝဲဒၣ်တဲဝဲ လီကဖျးဒၣ်ဝဲ, နွံဘီမ့ၢ်မ့ၢ် နွံဘျီအဘျီ 70 မ့ၢ်ဂ့ၤ, ကလံၤမုၢ်ကဟဲဒၣ်ဝဲတၢ်ကဟူးကဂဲၤ, ဟီၣ်ခိၣ်ကဟူးကဝးဒၣ်ဝဲန့ၣ်န့ၣ်, ပမ့ၢ်အိၣ်လၢယွၤအမဲာ်ညါန့ၣ်န့ၣ်, ယွၤမ့ၢ်ပလီၢ်တဒၢဒီး ပပျံၤအလီၢ်တအိၣ်ဘၣ်. လၢတၢ်အံၤ တၢ်ကမၤအသးဒ်လဲၣ်ဒ်လဲၣ်လၢပတၢ်အိၣ်မူပူၤ, ထံကီၢ်တမုာ်တၢ်တမုာ်တခုၣ်ကအိၣ်ဝဲ, အီၣ်ဘၣ်အီဘၣ်တလၢတပှဲၤ, ဒီးပှၤကညီတဖၣ်လုၢ်လၢ်သကဲးပဝးအၢဝဲသီဝဲခဲအံၤဘၣ်ဆၣ်, ယွၤအလီၢ်ပစိာ်တဟူးတဝးဘၣ်, အိၣ်ဝဲဆိးဝဲလီၤထူလီၤယိာ်န့ၣ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. ဖဲပကွၢ်ဆၢၣ်မဲာ်တၢ်န့ၣ်, မ်ပကက့ၤဆူယွၤအအိၣ်တက့ၢ်, ဒီးပတၢ်ဃ့ၢ်ဟးထီၣ်န့ၣ် ကဘၣ်မ့ၢ်ဒၣ်ဆူကစၢ်ယွၤအအိၣ်လီၤ. တဘၣ်တၢ်မ့ၢ်တၢ်ဃ့ၢ်ဟးထီၣ်လၢကစၢ်ယွၤအအိၣ်ဘၣ်န့ၣ်လီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒံးနီၢ်ဂၤဒဲးတက့ၢ်. စံးဘျုး